ဂီၤလၢအဂ့ၤ, ဂီၤလၢအဂ့ၤ, ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤ, တဂီၤညါယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤဖဲမဟါသ့ၣ်တဖၣ်အမံၤအသၣ်, ဒီးလဲၤဆိလၢပှၤတိခိၣ်တဒူၣ်နီၤ, တၢ်တဒူၣ်အံၤန့ၣ် ဆှၢဃီၤဝဲဒၣ်စ့ ဖးအါဖိညါ, ယဆိကမိၣ်သးဆှၢဝဲဒၣ်သ့ကလဲၣ်သ့ၣ်ညါဘၣ်နီၤ, တဘျီဃီလီၤ. 149,165 ဘးဒီး 23 စတၢၣ်, 23 စတၢၣ်ခါန့ၣ်ဒီး တန့ၢ်ဘၣ်ဘၣ်နီၤ, န့ၢ်ဘၣ်ဝဲဒၣ်စ့ 149,165 ဘးန့ၣ်လီၤ. ဒီးပှၤလၢအမၤစၢၤတၢ်န့ၣ်နီၤ ကိးဝဲဒၣ်အမံၤလၢနစၤရ့ၣ်တၢ်အိၣ်ဖှိၣ်နီၤ, တၢ်အိၣ်ဖှိၣ်ဖိ 30 ဒူၣ်နီၤ, ပာ်ဖှိၣ်ထီၣ်သးဆှၢဃီၤဝဲဒၣ်တၢ်မၤစၢၤနီၤ, တၢ်အိၣ်ဖှိၣ်တဖုန့ၣ် အိၣ်ဝဲဒၣ်လၢ Omaha, Nebraska ကီၢ်အမဲရကၤန့ၣ်လီၤ. အစ့သ့ၣ်တဖၣ်အံၤန့ၣ်နီၤ အဝဲမၢလီၤဃာ်ယၤဒ်အံၤ, တဲဝဲဒၣ်မၤစၢၤဝဲဒၣ်သိၣ်ဒူလၢတၢ်မဲာ်ညါသ့ၣ်တဖၣ်အဂီၢ်န့ၣ် 48,000 နီၤ, ဆူမဲာ်ညါတခါန့ၣ် သိၣ်ဒူလၢအဘၣ်ဒိဘၣ်ထံးသ့ၣ်တဖၣ် 48,000, ဆူမဲာ်ညါတခါန့ၣ် သိၣ်ဒူလၢဟ့ၣ်လီၤသးသမူသ့ၣ်တဖၣ်အဂီၢ်န့ၣ် 48,000 နီၤ, ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤ 50,165 ဘးန့ၣ်ဒီး အဝဲဟ့ၣ်လီၤယၤနီၤ လၢတၢ်စံၣ်ထီၣ်စံၣ်လီၤသိပှ့ၤချါပှ့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤဒ်န့ၣ် ဘၣ်စံးဘျုးစံးဖှိၣ်ဘၣ်က့ၤနီၤ နစၤရ့ၣ်အတၢ်အိၣ်ဖှိၣ် ဒီးတၢ်အိၣ်ဖှိၣ်ဖိနီၤ လၢအလီၤအဲၣ်လီၤကွံသ့ၣ်တဖၣ်ခဲလၢာ်န့ၣ် ကွဲးလီၤဝဲဒၣ်အဒူၣ် 30 နီၤ, ကိးညါတမၤန့ၢ်ယၤအမံၤကိးဂၤဒဲးဘၣ်နီၤ, မ့မ့ၢ်ကန့ၣ်ဒီးယတၢ်မၤကဖးထီထီၣ်ကဒီးတစဲးဖိ, အဃိသတးဒီးန့ၣ်ဒီး အဝဲတဲဝဲဒၣ်လၢတၢ်အိၣ်ဖှိၣ်န့ၣ်နီၤ မ့ၢ်တၢ်အိၣ်ဖှိၣ်လၢအဆံးလီၤ တဲဝဲဒၣ် ဘၣ်ဆၣ်သနာ်က့ဒီးန့ၣ်ဒီး ပထံၣ်လၢအသုဝဲသ့ၣ်တဖၣ် အတၢ်မၤန့ၣ်ဒီး အတၢ်မၤဘူၣ်မၤတီၢ်သ့ၣ်တဖၣ်အံၤ တမ့ၢ်တၢ်လၢအဆံးဘၣ်နီၤ, မ့ၢ်ပှၤလၢအဲၣ်ဘၣ်သိၣ်ဒူနီၤ, အဲၣ်ဘၣ်အပှၤကလုာ်နီၤ, အဲၣ်ဘၣ်အခိၣ်အနၢ်သ့ၣ်တဖၣ် လီၤတံၢ်လီၤဆဲးဒိၣ်မးန့ၣ်လီၤ. အဃိသတးဒီးန့ၣ်ဒီး စံးဘျုးစံးဖှိၣ်ဘၣ်က့ၤနီၤ အသုဝဲသ့ၣ်တဖၣ်နီၤ အတၢ်အိၣ်ဖှိၣ်သရၣ်, တၢ်အိၣ်ဖှိၣ်သရၣ်စၢၤ, တၢ်အိၣ်ဖှိၣ်သးပှၢ်ပိာ်မုၣ်ကရၢနီၤ ကျဲးစၢးကရၢခိၣ်နၢ်သ့ၣ်တဖၣ် ကိးဒံကိးဂၤဒိၣ်မးန့ၣ်လီၤ. အဝဲအံၤမ့ၢ်ဝဲဒၣ်နစၤရ့ၣ် တၢ်အိၣ်ဖှိၣ်, တၢ်အိၣ်ဖှိၣ်ဖိအဒူၣ် 30 နီၤ အတၢ်မၤစၢၤအိၣ်ဝဲဒၣ်လၢ Omaha, Nebraska ကီၢ်အမဲရကၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဒူၣ်ကဒီး အအံၤတဒူၣ်အံၤန့ၣ် တၢ်ဝံသးစူၤတၢ်တခါအံၤတဂၤလီၤနီၤ, အဝဲဒၣ်ဆှၢဃီၤဝဲစ့ 124,778 ဘး ဒီး 66 စတၢၣ်နီၤ, စ့သ့ၣ်တဖၣ်အံၤန့ၣ် 66 စတၢၣ်န့ၣ် တန့ၢ်ဘၣ်ဘၣ်, န့ၢ်ဘၣ်ဝဲဒၣ် 124,778 ဘးန့ၣ်လီၤ. နီၤ စ့သ့ၣ်တဖၣ်အံၤ ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢကၠီၤလ့ ဒီးအပှၤဟံၣ်ဖိဃီဖိ နီၤ အိၣ်ဝဲဒၣ် Kentwick လၢ Virginia ကီၢ်အမဲရကၤ. စ့သ့ၣ်တဖၣ်အံၤန့ၣ်နီၤ အဝဲဒၣ်မၤစၢၤဝဲဒၣ်သုးခိၣ်ဒးဘီကသူပှ့ၤန့ၣ် 40,000, မၤစၢၤဝဲဒၣ်သုးခိၣ်အဲၣ်စ့ဝါကသူပှ့ၤန့ၣ် 40,000, နီၤ မၤစၢၤဝဲဒၣ်သုးခိၣ်စလိကသူပှ့ၤန့ၣ် 40,000. ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤ 778 ဘးန့ၣ် အဝဲဟ့ၣ်လီၤဝဲဒၣ်ပှၤထုးစ့အလဲၣ်, အဝဲအံၤဒီးမ့ၢ်ဝဲဒၣ် ကၠီၤလ့ ဒီးအပှၤဟံၣ်ဖိဃီဖိ အိၣ်ဝဲဒၣ်လၢ Kentwick လၢ Virginia ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဒူၣ်ကဒီးနီၤ အအံၤတဒူၣ်အံၤန့ၣ် အဝဲဆှၢဃီၤဝဲဒၣ်စ့နီၤ လၢယပုၢ်အဘဲအဲၣ်ခီၣ်ပူၤန့ၣ် 30,000 နီၤ, ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢစီၤဒ့ဖိ နီၤ, စီၤဒ့ဖိအံၤန့ၣ် အဝဲမၤတၢ်လၢ နွံထဘူရံ နီၤ လၢယိၤကီၢ်ဘူးလိာ်သးဒီးဘီကီးနီၤ, အဝဲဆှၢဃီၤဝဲဒၣ်စ့ 30,000 လၢယပုၢ်အဘဲအဲၣ်ခီၣ်ပူၤ, စ့ 30,000 န့ၣ်ဒီး အဝဲဒၣ်မၢလီၤဃာ်ဝဲဒၣ်မၤစၢၤဝဲဒၣ် ပှၤဘၣ်ကီဘၣ်ခဲန့ၣ် 25,000, ဝံၤဘျီန့ၣ်ဒီး အိၣ်တ့ၢ်က့ၤယဲၢ်ပီၢ်န့ၣ် အဝဲဟ့ၣ်လီၤယၤစ့ၢ်ကီး နီၤ လၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်စီၤဒ့ဖိ နီၤ မ့ၢ်ပှၤမၤတၢ်လၢယိၤကီၢ်တၢ်လီၢ်ပကိးဝဲဒၣ်လၢ နွံထဘူရံ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး တၢ်တဂၤအံၤန့ၣ် အဝဲဒၣ် ဆှၢဃီၤဝဲဒၣ်စ့ 15,000 လၢယပုၢ်အဘဲအဲၣ်ခီၣ်ပူၤ, ဒီးအဝဲဒၣ်ပှၤမၤစၢၤတၢ်န့ၣ် တပာ်ဖျါအမံၤဘၣ်, နီၤ တဲဒၣ်တၢ်ဝဲလၢသးအိၣ်လၢတၢ်ကြဲး နီၤ ကီၢ်ဆၣ် လၢသုးက့နွံတကပၤတၢ်ပၢန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်ဒီး ပှၤလၢတပာ်ဖျါမံၤဘၣ်တဂၤအံၤန့ၣ် မၢလီၤဃာ်ယၤ တဲဝဲဒၣ် မၤစၢၤဝဲဒၣ်သုးခိၣ်အဲၣ်စ့ဝါ နီၤ တၢ်ချံတၢ်သၣ်ပှ့ၤန့ၣ် 50,000, မၤစၢၤဝဲဒၣ်သုးခိၣ်စလိ တၢ်ချံတၢ်သၣ်ပှ့ၤန့ၣ် 50,000, နီၤ ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤယဲၢ်ပီၢ်န့ၣ် အဝဲဒၣ်ဟ့ၣ်လီၤယၤန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်ပှၤမၤစၢၤတၢ် နီၤ လၢတပာ်ဖျါမံၤဘၣ်တဂၤ အိၣ်ဝဲဒၣ်လၢတၢ်ကြဲးကီၢ်ဆၣ်သုးက့နွံအတၢ်ပၢအတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါ တဂၤကဒီးနီၤ. တၢ်တဂၤအံၤန့ၣ် ဆှၢဃီၤဝဲဒၣ်စ့နီၤ လၢယပုၢ်အ bank account စ့ၢ်ကီး 350,000 နီၤ. 350,000 န့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢကစ့ၣ်ထူနီၤ အဝဲအိၣ်တၢ်လီၢ်န့ၣ်လၢ Austin, Texas ကီၢ်အမဲရကၤနီၤ. ဒီးအစ့သ့ၣ်တဖၣ်အံၤန့ၣ်ဒီး မၤစၢၤဝဲဒၣ်သုးက့တၢနီၤ သုးတၢ်လိၣ်န့ၣ် 160,000 ဝံၤဘျီန့ၣ် ဆူမဲာ်ညါတခါန့ၣ် မၤစၢၤဝဲဒၣ်သုးက့သၢနီၤ သုးတၢ်လိၣ်သ့ၣ်တဖၣ်န့ၣ် 160,000 စ့ၢ်ကီး ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤ 30,000 န့ၣ် အဝဲဟ့ၣ်လီၤယၤနီၤ လၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်ကစ့ၣ်ထူနီၤ အိၣ်ဝဲဒၣ်လၢ Austin, Texas ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဒူၣ်နီၤ တၢ်တဒူၣ်အံၤန့ၣ်ဒီး အကတၢၢ်တဒူၣ်လီၤ အကတၢၢ်တဒူၣ်လီၤ. အဝဲဆှၢဃီၤဝဲဒၣ်စ့န့ၣ် receipt ခံဘ့ၣ်နီၤ တၢ်တခါဆှၢဃီၤဝဲဒၣ်လၢယမံၤနီၤ တိခိၣ်တဘ့ၣ်န့ၣ်ဒီး 544,552 ဘးနီၤ ခံဘ့ၣ်တဘ့ၣ်န့ၣ် 417,443 ဘး ဝံၤဘျီန့ၣ်ဒီး 31 စတၢၣ် 31 စတၢၣ်ခါန့ၣ် တန့ၢ်ဘၣ်ဘၣ်နီၤ န့ၢ်ဘၣ်ဝဲဒၣ် 417,443 ဘးလီၤ. မ့ၢ်ပာ်ဖှိၣ်ကဒါက့ၤ receipt ခံဘ့ၣ်လၢာ်န့ၣ် န့ၢ်ဝဲဒၣ်စ့ 963,995 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်ဒီး ပှၤလၢအမၤစၢၤတၢ်န့ၣ် အမံၤအသၣ်အိၣ်ဝဲဒၣ်လၢအံၤနီၤ ပှၤတိခိၣ်တဂၤန့ၣ် ကိးဝဲဒၣ်အမံၤလၢ မူဟ့ၣ်ဒီးအပုၢ်ဒ့ခွါ မၤစၢၤဝဲတပီၢ် 50 တၢ်တခါအံၤန့ၣ်လၢ Canada အစ့နီၤ ဆူမဲာ်ညါတဂၤနီၤ ဘိၣ်ဝီဒီးဟံၣ်ဖိဃီဖိ တပီၢ် 50 ကီၢ်ဝ့ၤဒီးပှၤဟံၣ်ဖိဃီဖိ တပီၢ် 50 သီသီခုၣ်ဖုဒီးပှၤဟံၣ်ဖိတပီၢ် ဝံၤဘျီန့ၣ် စီၤနံၤကဒ့မိၣ် မၤစၢၤဝဲ 50 နီၢ်အဲၣ်ပက့ ဒီးအဒီပုၢ်ဒ့ခွါ မၤစၢၤတပီၢ် ဝ့ထၢၣ်အဟံၣ်ဖိဃီဖိ မၤစၢၤ 50 နီၤ ဘီစကိ ဒီးပှၤဟံၣ်ဖိ မၤစၢၤ 50 လါပှဲၤမူ မၤစၢၤ 35 ဘး ဆၣ်ဘျုးထူ ဒီးပှၤဟံၣ်ဖိ မၤစၢၤ 30 ဖိစိဒီးပှၤဟံၣ်ဖိ မၤစၢၤ 50 သရၣ်လီၤဘၣ် ဒီးပှၤဟံၣ်ဖိ မၤစၢၤတပီၢ် သရၣ်ဆၢန့ၣ် ဒီးပှၤဟံၣ်ဖိ မၤစၢၤ 20 ပုၢ်ဒ့က့ဖး ဒီးအပှၤဟံၣ်ဖိ မၤစၢၤတပီၢ် နီၢ်ဘြဲဒၣ်ပၢ် မၤစၢၤ 50 နီၤ ထူမ့ၢ် မၤစၢၤတပီၢ် သးပှၢ်ဝါစူၣ် မၤစၢၤတပီၢ် 10 သရၣ်မုၣ်အဲၣ်မူရၤ ဒီးအဟံၣ်ဖိဃီဖိ မၤစၢၤဝဲဒၣ် 50 နီၤ ဝံၤဘျီန့ၣ် အဲၣ်ဆၢထံၣ် မၤစၢၤ 20 ဝံၤဘျီန့ၣ် အဲၣ်ဆၢထံၣ်မိၢ် ဒီးအပှၤဟံၣ်ဖိ မၤစၢၤ 50 တံၤပလက မၤစၢၤ 50 မုၢ်ဂၤမးမၠး မၤစၢၤ 50 လူခၢၣ်မိၢ် ဒီးအပှၤဟံၣ်ဖိ မၤစၢၤ 40 ဆၣ်လွဲမူမိၢ် ဒီးအပှၤဟံၣ်ဖိ မၤစၢၤ 50 သရၣ်သးဂ့ၤ ဒီးပှၤဟံၣ်ဖိ မၤစၢၤခံပီၢ် ကိၣ်မိၢ် မၤစၢၤ 40 ဟံၣ်ဖိဃီဖိ မၤအါထီၣ်စ့ခီဘျီလၢာ် ခံဘျီလၢာ် ဝံသးစူၤ ဟံၣ်ဖိဃီဖိ တၢ်မၤအါထီၣ်စ့ခံဘျီလၢာ် ခွံပီၢ်ဒီးယဲၢ်ဘး ဝံၤဘျီန့ၣ် တံဖီစုၣ် ဒီးပှၤဟံၣ်ဖိ 50 ပလဲဝါမိၢ် ဒီးပှၤဟံၣ်ဖိတပီၢ် ဘုလ့ၣ်မူပၢ် ဒီးပှၤဟံၣ်ဖိ 50 ထံနၢ်မူမိၢ် ဒီးပှၤဟံၣ်ဖိ 50 သရၣ်ဒိၣ်ထူဂီၤ 50 မုၢ်ဂၤစူၣ် ဒီးအပှၤဟံၣ်ဖိ တပီၢ် 50 စီၤထူဟံၣ်ဖိဃီဖိ 50 ဝံၤဘျီန့ၣ် စါလၢာ်မိၢ် ဒီးဟံၣ်ဖိဃီဖိတပီၢ် ဒီးအကတၢၢ်တဂၤ 36 ဂၤတဂၤန့ၣ် စါလၢာ်ဖု မၤစၢၤဝဲဒၣ်တပီၢ်န့ၣ်လီၤ. ခဲလၢာ်န့ၣ် လၢ dollar Canada န့ၣ် 35,550 dollar နီၤ စ့လၢအနီၣ်ဂံၢ်လၢယိၤန့ၣ်ဒီး ဒ်သိးယတဲမုၢ်ကီၢ်န့ၣ်လီၤနီၤ 963,995 ဘးန့ၣ်လီၤ. စ့သ့ၣ်တဖၣ်န့ၣ်ဒီး အဝဲဒၣ် ပှၤလၢအမၤစၢၤတၢ်န့ၣ် အိၣ်ဝဲဒၣ်တၢ်လီၢ်တၢ်ကျဲန့ၣ်လၢ Ottawa နီၤ ကီၢ် Canada န့ၣ်လီၤ. Ottawa ကိးဝဲဒၣ်ဒ်အံၤနီၤ Ottawa ကညီဟံၣ်ဖိဃီဖိတၢ်ပာ်ဖှိၣ်မၤသကိးကီၢ် Canada နီၤ စ့သ့ၣ်တဖၣ်န့ၣ်ဒီး အဝဲမၢလီၤဃာ်ယၤဒ်အံၤနီၤ တဲဝဲဒၣ် မၤစၢၤဝဲဒၣ်ဂ့ၢ်ဂီအူတၢ်လိၣ်န့ၣ် 940,000 နီၤ 940,000 ဝံၤဘျီန့ၣ်ဒီး အဝဲဟ့ၣ်ယၤ 23,995 ဘးန့ၣ်လီၤ. အဝဲအံၤမ့ၢ်ဝဲဒၣ် ပှၤလၢအသူၣ်ဂ့ၤသးဝါသ့ၣ်တဖၣ်နီၤ Ottawa ကညီဟံၣ်ဖိဃီဖိတၢ်ပာ်ဖှိၣ်မၤသကိး ကီၢ် ကီၢ် Canada သ့ၣ်တဖၣ်အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဃိသတးဒီးန့ၣ်ဒီး ကျိၣ်စ့ အဝဲအံၤ ပှၤမၤစၢၤတၢ်န့ၣ် အိၣ်ထဲတၢ်ပှဲၤအံၤလီၤ ဖဲမဟါတနံၤန့ၣ်လီၤ. အဃိသတးဒီးန့ၣ် လဲၤကဒါက့ၤလၢတၢ်ပာ်ဖှိၣ်နီၤ, စ့လၢဒိးန့ၢ်ဘၣ်ဝဲဒၣ်ဂ့ၢ်ဝီအူအတၢ်မၤစၢၤဖဲမဟါတနံၤဒီး အိၣ်ဝဲဒၣ်တၢ်တခါအံၤလီၤ. အိၣ်ဝဲဒၣ် Ottawa ကညီဖိသ့ၣ်တဖၣ် လၢကီၢ် Canada အတၢ်မၤစၢၤ 940,000 မၢ, အဃိဒီးပာ်ဖှိၣ်ကဒါက့ၤလၢပဒိးန့ၢ်ဘၣ်စ့ဖဲမဟါန့ၣ် ခဲလၢာ်န့ၣ် လၢဂ့ၢ်ဝီအူအတၢ်လိၣ် ထဲလၢဂ့ၢ်ဝီအူတၢ်လိၣ်လီၤနီၤ. တဘၣ်ဃးဒီးပှၤဆိးက့ဆါဘီ ပှၤသံ ပှၤပှၢ် ပှၤဘၣ်ဒိဘၣ်ထံးသ့ၣ်တဖၣ်န့ၣ် အတၢ်ဘၣ် တၢ်တခါန့ၣ် တၢ်ကစၢ်ကိၣ်လီၤ ယန့ၣ်အဃိ ယနီၤလီၤဆီန့ၢ်အီၤလံာ်ဒၢလီၤ. မ့မ့ၢ်လၢဂ့ၢ်ဝီအူအတၢ်လိၣ်န့ၣ် စ့အိၣ်လၢယစုပူၤခဲခါအံၤနီၤ လၢတၢ်တကဒိၣ်ပူၤအံၤန့ၣ် ခဲလၢာ်န့ၣ် 817,762 ဘး, 817,762 ဘးန့ၣ်လီၤ. ဒီးပမ့ၢ်ပာ်ဖှိၣ်ကဒါက့ၤလၢပဟ့ၣ်လီၤတလၢဘၣ်ပသုးခိၣ်လွံၢ်ဂၤလၢအပူၤကွံာ် 404,000 မၢန့ၣ် ပဒိးန့ၢ်ဘၣ်ဝဲဒၣ်တၢ်မၤစၢၤခဲလၢာ်ခဲဆ့ 10257,762 ဘးန့ၣ်လီၤ. 10257,762 ဘးန့ၣ်လီၤ. အဃိသတးဒီးန့ၣ်ဒီး စံးဘျုးစံးဖှိၣ်ဘၣ် ဒီပုၢ်ဒီဝဲၢ်သ့ၣ်တဖၣ်ဒိၣ်မး လၢသုအဲၣ်ဘၣ်ပသိၣ်ဒူ ဖဲပဃ့ထီၣ်တၢ်အခါန့ၣ်ဒီး သုဆှၢဃီၤန့ၢ်ပှၤတၢ်မၤစၢၤသ့ၣ်တဖၣ်အဃိ ပသးခုဒိၣ်မးန့ၣ်လီၤ. အဃိသတးဒီး ယဆိကမိၣ်သးကျိၣ်စ့န့ၣ်ဒုး ဘၣ်ဂီၤထီၣ်ကယီကယီလံ လၢယတၢ်ဆိကမိၣ်အဃိသတးဒီးန့ၣ်ဒီး မုၢ်နံၤမုၢ်သီလၢယမ့ၢ်ပတုာ်က့ၤန့ၣ် ယကတဲကျၢၤသမူသကိးသ့ၣ်တဖၣ်တဘျီကဒီးန့ၣ်လီၤ. ဒုးသ့ၣ်ညါသမူသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.